ဒီပုၢ်ဒီဝဲၢ်နီၤ, အဝဲဂီၤလၢအဂ့ၤကိးဂၤဒဲးနီၤ, ခဲကဲဒုးယဆိကမိၣ်ဒုးတၢ်ခီလၢဂီၤလၢအဂ့ၤလံမ့ၢ်နီၤ, အဃိသတးဒီးယဟဲပာ်လီၤန့ၢ်ဒီပုၢ်ဒီဝဲၢ်တၢ်ကစီၣ်ခံဝီတဝီမ့ၢ်နီၤ, မုၢ်ကီးဒီးတၢ်ကစီၣ်ဒ်န့ၣ် အဝဲဒၣ်ယလူၤဝဲတပတီၢ်လီၤ, အဃိသတးဒီးခဲကဲန့ၣ်နီၤ ဟဲပာ်လီၤန့ၢ်ကဒီးဒီပုၢ်ဒီဝဲၢ် တၢ်ဆၢကတီၢ်မ့ၢ်အိၣ်ဒံးဒီးတၢ်ကစီၣ်သ့ၣ်တဖၣ်မ့ၢ်စဲးလဲၤအီၤဒ်န့ၣ် စဲးပာ်ဖျါန့ၢ်ဒီပုၢ်ဒီဝဲၢ်လီၤမ့ၢ်နီၤ, တဘျီတခီၣ်န့ၣ် အဝဲယလီၤမၢ်တၢ်ဝဲစၢၤတယံၤစ့ၢ်ကီးအံၤမ့ၢ်နီၤ, အဃိသတးဒီးတၢ်ဂ့ၢ်တၢ်ကျိၤတၢ်ကစီၣ်အီၤဒ်န့ၣ် လၢကဟဲတဲပၠးကဒီးဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤန့ၣ် အိၣ်ဝဲခံခါမ့ၢ်နီၤ, ဒီးတၢ်ကစီၣ်ဝဲအီၤဒ်န့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤခါတခါလၢယကတဲအီၤဒ်န့ၣ်နီၤ, တချုးယကတဲဘၣ်န့ၣ် အဝဲယဃိထံဒီးသံကွၢ်စ့ၢ်ကီး ဒီးခိၣ်ဒီးနၢ်မ့ၢ်ပှၤလၢဟူးဂဲၤသ့ၣ်တဖၣ်ဒီးတဲဝဲလၢလီၤတံၢ်လီၤမ့ၢ်နီၤ, တၢ်ဂ့ၢ်သ့ၣ်တဖၣ်လီၤတံၢ်အဃိဒီးတၢ်ပာ်ဖျါထီၣ်ဝဲန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါလၢပကလဲၤဆိအီၤန့ၣ် ကမ့ၢ်ဝဲဒၣ်ဘၣ်ဃးဝဲဒၣ်လၢကၠီၣ်တဲၣ်တပၤန့ၣ်နီၤ, သမၢဝဲလၢ သမၢဝဲဒၣ်လၢတမၤစၢၤဝဲသုးမီၤစိရိၤဘၣ်, ဒီးတသမၢဝဲဒၣ်လၢအဝဲဘၣ်ဃးလၢသုးမီၤစိရိၤပှ့ၤတၢ်စုကဝဲၤသ့ၣ်တဖၣ်န့ၣ် တမ့ၢ်လၢအဝဲသ့ၣ်ဆီၣ်ထွဲမၤစၢၤဝဲဘၣ်န့ၣ် သမၢဝဲဒၣ်တၢ်ဂ့ၢ်တၢ်ကျိၤတခါမ့ၢ်နီၤ, တၢ်ဂ့ၢ်တၢ်ကျိၤလၢခီပညီလၢအဝဲ UNCHR ဘၣ်ဃးလၢပှၤဃိထံဝဲဒၣ်ကီၢ်ပယီၤ ပှၤဂ့ၢ်ဝီခွဲးယာ်ကရၢ ကိးလၢ Andrew န့ၣ် အဝဲပာ်ဖျါထီၣ်ဝဲတၢ်ဂ့ၢ်တခါမ့ၢ်နီၤ, ဘၣ်ဆၣ်သနာ်က့န့ၣ် ကၠီၣ်တဲၣ်န့ၣ်သမၢဝဲတခါ, ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢအဝဲ DKBA လၢဘၣ်ဃးဝဲလၢအဝဲဒၣ် DKBA လၢပူၤပံၣ်တီၤခိၣ်ရိၣ်မဲဝဲ ကၠၤအံဘီရီမူအဖှဲးတဖှဲးန့ၣ်မ့ၢ်နီၤ, အဝဲသ့ၣ်တၢ်ဟူးတၢ်ဂဲၤဒီးတၢ်မၤစၢၤဝဲဒၣ်သုးမီၤစိရိၤ ဒီးဆှၢထီၣ်စ့ၢ်ကီးဝဲအသုးသ့ၣ်တဖၣ်ဆူ ကီးတရံးဟီၣ်ကဝီၤပူၤ ဆှၢထီၣ်သဒၢဝဲဒၣ်လၢကမျၢၢ်သုးအကါန့ၣ် တၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်ကစီၣ်ဟးထီၣ်ဒီး ခိၣ်နၢ်သ့ၣ်တဖၣ်စ့ၢ်ကီး ဃုသ့ၣ်ညါဝဲလၢပ့ၢ်ဆါတၢ်ဟူးတၢ်ဂဲၤဒီးပာ်ဖျါထီၣ်ဝဲဒၣ်တၢ်ဂ့ၢ်ဝဲအံၤစ့ၢ်ကီးန့ၣ်လီၤ. ပကလဲၤဝဲတၢ်ဂ့ၢ်တၢ်ကျိၤတၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢတပတီၢ်န့ၣ် ကဲထီၣ်သးဒ်အံၤမ့ၢ် အဝဲတၢ်ဂ့ၢ်တၢ်ကျိၤအီၤဒ်န့ၣ် အဝဲ ပသ့ၣ်ညါဝဲဒၣ်လၢ ဘၣ်တၢ်ကွဲးလီၤဝဲဒၣ်လၢတၢ်ဂ့ၢ်တၢ်ကျိၤဖီခိၣ်န့ၣ် လၢတၢ်ကဲထီၣ်သးလါထီၣ် 28 သီဒီးတနံၤန့ၣ်မ့ၢ်နီၤ, ကၠီၣ်တဲၣ်သမၢဝဲဒၣ်လၢ တမၤစၢၤဝဲသုးမီၤစိရိၤလၢကပှ့ၤတၢ်စုကဝဲၤဘၣ် တဲဝဲဒၣ်မ့ၢ်နီၤ. သုးမီၤစိရိၤအဂီၢ် တၢ်ပှ့ၤဝဲတၢ်စုကဝဲၤကန့ၢ်ကသ့ဝဲဒၣ်အဂီၢ်န့ၣ် တၢ်ဆှၢန့ၢ်ဝဲဒၣ် လွဲန့ၢ်လီၤဝဲ လွဲန့ၢ်ဝဲ အဝဲကျိၣ်စ့သ့ၣ်တဖၣ်န့ၣ် လၢသုးမီၤစိရိၤအဂီၢ်န့ၣ် တမၤစၢၤနီတဘျီဘၣ်န့ၣ် ဘၣ်ဃးဒီးကၠီၣ်တဲၣ် band အပှၤမၤတၢ်ကရၢ TBA မ့ၢ်နီၤ, ဒီးအဝဲတဖၣ် တဲဝဲဒၣ်လၢ တဖၣ်န့ၣ် ဖဲလါယူၤ 28 သီ 2024 အနံၤန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. ကၠီၣ်တဲၣ်အ band တကပၤနီၤ ဘၣ်ဃးဝဲဒၣ်ဒီးထံဖိကီၢ်ဖိကမျၢၢ်တၢ်ခွဲးတၢ်ယာ်အဂီၢ် ပကမၤထီဒါ ပကစူးကါတၢ်လၢတၢ်ကပှ့ၤဝဲတၢ်စုကဝဲၤအဂီၢ် ကန့ၢ်အဂ့ၢ်န့ၣ် ပတမၤ ပတမၤတၢ် ပတမၤတၢ်မၤဒ်အံၤတဖၣ်ဘၣ်န့ၣ် အဝဲတဖၣ်ဘၣ်န့ၣ် အဝဲသုတလဲၤအသး ဒီးကကဲထီၣ်အသးဒ်အံၤ ကသ့တသ့ဘၣ်အဂီၢ်စ့ၢ်ကီးန့ၣ် ပဂုာ်ကျဲးစၢးတြီဆၢပာ်ဝဲ ပဂုာ်ကျဲးစၢးတြီဆၢပာ်စၢၤဝဲန့ၣ် မ့ၢ်တၢ်လၢအရ့ဒိၣ်န့ၣ် ပတဲဖျါထီၣ်သ့လီၤ တဲဝဲဒၣ်. ခီပညီလၢ ခီပညီဘၣ်ဃးလၢ band သ့ၣ်တဖၣ်အံၤန့ၣ် လၢကသ့ၣ်စးဖးမ့ၢ်ဂ့ၤ ကလွဲအီၣ်ဝဲလၢကမျၢၢ်ဖီခိၣ်မ့ၢ်ဂ့ၤ တၢ်သ့ၣ်တဖၣ်န့ၣ် အဝဲသ့ၣ်တမၤဘၣ်မ့ၢ်နီၤ တဲဝဲဒၣ်ဒ်န့ၣ် တဲဝဲဒၣ်ဒ်န့ၣ်လီၤ. ဘၣ်ဃးဒီးဘီမုၢ်စၢဖှိၣ်ကရၢ ပှၤဃိထံကီၢ်ပယီၤတၢ်ဘၣ်ထွဲ ပှၤဂ့ၢ်ဝီခွဲးယာ်ကရူၢ်လီၤဆီ လၢအမ့ၢ်ဝဲဒၣ် Andrew အတၢ်ကွဲးတၢ်ပာ်ဖျါအပူၤန့ၣ် ကွဲးလီၤဝဲဒၣ်ကၠီၣ်တဲၣ်အ band တဖၣ်န့ၣ် တၢ်ဟူးတၢ်ဂဲၤအံၤ ဒီးအဝဲစံးဝဲဒၣ်ဒ်အံၤန့ၣ်လီၤ. ဘၣ်ဃးဒီးကၠီၣ်တဲၣ်အ band တၢ်ဟူးတၢ်ဂဲၤန့ၣ်မ့ၢ်နီၤ သုးမီၤစိရိၤတကပၤနီၤ တၢ်ကးတံာ်ဝဲ တၢ်ကဟံးဝဲဒၣ်ဂ့ၢ်ဝီဒီး တၢ်တြီဆၢပံးဝဲတၢ်ဂ့ၢ်သ့ၣ်တဖၣ် ဘၣ်ဃးလၢပှၤလၢမ့ၢ်ဆီၣ်ထွဲ မၤစၢၤသုးမီၤစိရိၤဒီးတၢ်ပှ့ၤတၢ်စုကဝဲၤသ့ၣ်တဖၣ်အံၤန့ၣ် တၢ်ကဟံးဝဲဂ့ၢ်ဝီအဂ့ၢ်အံၤ ဘၣ်မနုၤအဃိ သုးမီၤစိရိၤသ့ၣ်တဖၣ်န့ၣ် အပှ့ၤဝဲတၢ်စုကဝဲၤတဖၣ်န့ၣ် န့ၢ်ဒံးဝဲဒၣ်ရုၢ်ရုၢ်လဲၣ်န့ၣ် ဘၣ်ဃးတၢ်ဂ့ၢ်အံၤ Andrew တၢ်ပာ်ဖျါထီၣ် တၢ်ဂ့ၢ်အဖီလာ်န့ၣ် အဝဲပာ်ဖျါထီၣ်ဝဲတၢ်ဂ့ၢ်သ့ၣ်တဖၣ်လီၤတံၢ်လီၤဆဲးန့ၣ်လီၤ တဲဝဲဒၣ်. သုးမီၤစိရိၤတကပၤ ကပှ့ၤန့ၢ်ဝဲတၢ်စုကဝဲၤအဂီၢ်န့ၣ် ကၠီၣ်တဲၣ် လၢအမ့ၢ်ဝဲဒၣ် band အယဲၢ်ဖျၢၣ် လၢဆှၢန့ၢ်လွဲန့ၢ်ဝဲဒၣ် အဝဲသုးမီၤစိရိၤသ့ၣ်တဖၣ်အစ့န့ၣ်လီၤ. ဒီးကၠီၣ်တဲၣ် band ကၠီၣ်တဲၣ်ဒီးပဒိၣ် ကၠီၣ်တဲၣ်ပဒိၣ်ဒီး band အပှၤမၤသကိးတၢ်တဖၣ် မၤစၢၤဝဲဒၣ်သုးမီၤစိရိၤန့ၣ် လီၤတံၢ်လီၤ တဲဝဲ. Andrew စံးဝဲလီၤ တဲဝဲဒၣ် ကၠီၣ်တဲၣ်အ band ဒ်အမ့ၢ်ဝဲဒၣ် Sing Commercial Band, SCB, ဒီး Bangkok Band, ဒီးကိးဒၣ်လၢ Council Band, Council Band ဒီးဒ်န့ၣ်ကိးဒၣ်လၢ အဝဲ Krut Than Band ဒီးဒ်န့ၣ် Thanachart Band, band သ့ၣ်တဖၣ်အံၤန့ၣ် တဲဝဲဒၣ် အဝဲမၤစၢၤဝဲဒၣ်လွဲလၢဝဲကျိၣ်စ့သ့ၣ်တဖၣ်လၢ သုးမီၤစိရိၤအတၢ်ကပှ့ၤတၢ်စုကဝဲၤအဂီၢ်လီၤ တဲဝဲဒၣ်. လီၤဆီဒၣ်တၢ်မ့မ့ၢ်လၢအဝဲကိးဝဲဒၣ်လၢ Sim Commercial Bank န့ၣ် မ့ၢ်နီၤ SCB အ bank န့ၣ် တဲဝဲဒၣ် ဖဲ 2023 န့ၣ် အဝဲလွဲလီၤဝဲဒၣ်စ့ကအိၣ်ဝဲဒၣ် လၢအမဲရကၤ dollar န့ၣ် ကအိၣ်ဝဲဒၣ်ခဲလၢာ်ခဲဆ့န့ၣ် တဲဝဲဒၣ် ကအိၣ်ဝဲဖဲန့ၣ်ယဲၢ်ကကွဲၢ်မ့ၢ်နီၤ, ကအိၣ်ဝဲဒၣ်ဖဲန့ၣ်ယဲၢ်ကကွဲၢ်န့ၣ်လီၤ. ဒီးပတုာ်ကွံာ်ဝဲအတၢ်ဟူးတၢ်ဂဲၤန့ၣ် ဖဲ 2024 လါ March အတီၢ်ပူၤန့ၣ်လီၤ. ဒီး bank သ့ၣ်တဖၣ်အတၢ်ဟူးတၢ်ဂဲၤလၢယဲၢ်ဖျၢၣ်အံၤ စ့နီၣ်ဂံၢ်ခဲလၢာ် လၢအလွဲလီၤန့ၢ်ဝဲလၢသုးမီၤစိရိၤအအိၣ်န့ၣ် စ့နီၣ်ဂံၢ်ခဲလၢာ်အိၣ်ဝဲဒၣ် အကကွဲၢ် 100 ဘျဲၣ်လၢအမဲရကၤ dollar န့ၣ်လီၤ တဲဝဲဒၣ်မ့ၢ်နီၤ. အမဲရကၤ dollar န့ၣ်လီၤ တဲဝဲဒၣ် တဲဖျါထီၣ်ဝဲဒ်န့ၣ်လီၤ. ဒီးမ့မ့ၢ်လၢ အဝဲ Sin Commercial Bank တကပၤန့ၣ် ယိၤ bank တခါန့ၣ် အဝဲတဲဆၢက့ၤဝဲဒၣ်ဒ်အံၤ, ပဆှၢလီၤပလွဲလီၤစ့တဖၣ်အံၤ အိၣ်ဝဲဒၣ်ဒီးတၢ်မၤနီၣ်စရီခဲလၢာ်လီၤ. ပဃိထံဒီးမၤနီၣ်ကွံာ်စရီသ့ၣ်တဖၣ်လီၤတံၢ်လီၤဆဲးလီၤ. လၢကီၢ်ပယီၤတၢ်အီၣ်တၢ်အီ တၢ်သူတၢ်စွဲ တၢ်ဖိတၢ်လံၤအဂီၢ် ပနံာ်သ့ၣ်တဖၣ် ပလွဲလီၤဝဲစ့အဂီၢ်န့ၣ် Sin Commercial Bank တကပၤပာ်ဖျါထီၣ်က့ၤဝဲဒၣ်ဖဲ တချုးလၢတၢ်ဂ့ၢ်ဖဲန့ၣ်ဘၣ် ဖဲလါယူၤ 27 သီ 2024 အနံၤန့ၣ်လီၤ တဲဝဲဒၣ်. ဘၣ်ဃးတၢ်ဂ့ၢ်အံၤ လၢတၢ်ပာ်ဖျါထီၣ်တ့ၢ်ဝဲ ကၠီၣ်တဲၣ်ပဒိၣ်ဒီး bank တဖၣ်အတၢ်မၤစၢၤသုးမီၤစိရိၤအံၤ တၢ်ကဃိထံပာ်ဖျါထီၣ် တုၤတၢ်မ့ၢ်တၢ်တီသ့ၣ်တဖၣ်ကဖျါထီၣ်ဝဲန့ၣ် Move Forward Party တကပၤစံးဝဲစ့ၢ်ကီးလီၤ. ကၠီၣ်တဲၣ် Move Forward Party စံးဝဲလီၤ. သုးမီၤစိရိၤတကပၤ ဘၣ်ဃးဒီးကၠီၣ်တဲၣ်ကီၢ်ပူၤ ကဘီယူၤသိတဖၣ်ပှ့ၤဝဲလၢကၠီၣ်တဲၣ် company လၢအိၣ်သူၣ်လီၤသးလၢ ကၠီၣ်တဲၣ်ကီၢ်ပူၤန့ၣ် induce စ့ၢ်ကီးဝဲဒၣ်န့ၣ်လီၤ. ပယီၤန့ၣ်ပှ့ၤဝဲကဘီယူၤသိန့ၣ် ဒီးထံကီၢ်ဂၤန့ၣ် ပှၤပ့ၤဝဲ, ဘၣ်ဆၣ်သနာ်ပ့ၤဝဲလၢ အဝဲပှ့ၤဝဲလၢကၠီၣ်တဲၣ်အိၣ်န့ၣ်အိၣ်ဝဲဒၣ်လီၤ. ကၠီၣ်တဲၣ်ထံဂုၤကီၢ်ဂၤကိတိာ်ခိၣ်ကျၢၢ်နာ်က့ ဘၣ်ဃးဝဲဒၣ်ဒီး bank တကပၤအတၢ် ကဘၣ်မၤထွဲတၢ်သိၣ်တၢ်သီဒီး ဘီမုၢ်စၢဖှိၣ်ကရၢတကပၤနာ်က့ ကဃိထံဝဲဒၣ်ပဒိၣ်တဖၣ်အတၢ်ဟူးတၢ်ဂဲၤဒီး bank သ့ၣ်တဖၣ်အတၢ်ဟူးတၢ်ဂဲၤအံၤန့ၣ် တဲဖျါထီၣ်ဝဲဒၣ်ဖဲတၢ်ကွဲးပူၤစ့ၢ်ကီးဖဲန့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ဘၣ်ဃးလၢ ထံကီၢ်လၢတကပၤတကပၤအသ့ၣ်တၢ်ဟူးတၢ်ဂဲၤတၢ်မၤသကိးတၢ်မ့ၢ်နီၤ အတၢ်ဂ့ၢ်ဝဲန့ၣ်တခါ ဒီးပကလဲၤကဒီးဝဲဒၣ် တၢ်ကစီၣ်ခံဂၤတခါ တၢ်ကစီၣ်ခံဂၤတခါအံၤအီၤဒ်န့ၣ် ဘၣ်ထွဲဘၣ်ဃးဝဲဒၣ်လၢ DKBA ဘိးဘံၣ်အပှၤဆီၣ်ထွဲမၤစၢၤသုးမီၤစိရိၤနီၤ အဝဲန့ၣ်ဒုးနီၤ တၢ်ဂ့ၢ်တၢ်ကျိၤန့ၣ်မ့ၢ်နီၤ တမ့ၢ်လၢဖးတဲလီၤဖးတၢ်ဖးဒွံးလီၤတၢ်တမ့ၢ်ဘၣ်နီၤ တၢ်သ့ၣ်တဖၣ်န့ၣ် အိၣ်သးအမ့ၢ်အတီအဃိန့ၣ် အဝဲဝဲပတဲတၢ်ကစီၣ်တဲလိၤလိၤလီၤ KNU တဘၣ်ဘၣ်တဲ KNU တဘၣ်ဘၣ် DKBA တဘၣ်ဘၣ်တဲတဘၣ်ဘၣ်နီၤ မ့ၢ်ဘၣ်ဒီးပတဲလၢဘၣ် မ့ၢ်ဂ့ၤဒီးပတဲလၢဂ့ၤလီၤ. ဒီးတၢ်ဂ့ၢ်န့ၣ် ဟဲကဲထီၣ်သးန့ၣ် ဘၣ်တၢ်ကွဲးလီၤဖဲလါယူၤအသီ 30 2024 နံၣ် ဒီးကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤပူၤ ကိးဒၣ်လၢ ဝ့ဒယုၣ် ဝ့ဒယုၣ် ဒီးအဝဲကၠီၣ်တလီသဝီ လၢအမ့ၢ်ဝဲကၠၤအ့ပီၤဒီးမူ အဝဲသီခါဖၠၣ်န့ၣ် ကရၢၢ်ပူၤန့ၣ် သုးမီၤစိရိၤအဂီၢ် ပှၤလၢအဆှၢထီၣ်စၢၤဝဲသုးတၢ်မၤစၢၤ လၢအမ့ၢ်ဝဲသုးစ့ၢ်ကီးသ့ၣ်တဖၣ် လၢဘၣ်တၢ်တီခိၣ်ရိၣ်မဲဝဲလၢ DKBA ဘိးဘံၣ်တီခိၣ်ရိၣ်မဲဝဲဒၣ် ကညီစၢၤဘိဒၣ်သုးမုၢ်ဒိၣ်တဖၣ်န့ၣ် ဆီလီၤဝဲဒၣ်အသး အသုးကလၢၤဖဲန့ၣ်လီၤန့ၣ် အသုးကလၢၤဒီးအဂံၢ်အဘါ အသုးကလၢၤဖဲကၠၤအ့ပီၤဒီးမူ ကရၢၢ်ပူၤဖဲန့ၣ် ဖၠၣ်ကရၢၢ်ပူၤန့ၣ် အဂံၢ်အဘါန့ၣ် ကအိၣ်ဝဲဒၣ် 200 ဘျဲၣ်ဃၣ်ဃၣ်န့ၣ်လီၤ. အဝဲသ့ၣ်အပှၤတဖၣ်အိၣ်ဝဲဖဲကၠၤအ့ ပီၤဒီးမူ ဖၠၣ်ကရၢၢ်ပူၤဒီး ကစၢၢ်ခီၣ်ထံးတၢ်လီၢ်တဖၣ် ဆီလီၤဝဲအသးဒီး ကိးဒၣ်လၢမ့ၢ်ကယံာ်တကပၤ မ့ၢ်ကယံာ်တကပၤ ကစၢၢ်ခီၣ်ထံးတၢ်လူၢ်ဖိသ့ၣ်တဖၣ် တၢ်ပျိၢ်ခိၣ်နာ်က့ ဆီလီၤဝဲဒၣ်အပှၤသ့ၣ်တဖၣ်အိၣ်ဝဲလီၤ. DKBA ဘိးဘံၣ်အပှၤဒီး DKBA ဘိးဘံၣ်အပှၤဒီး တဖၣ်အံၤ ဆၢကတီၢ်ခဲအံၤ ဟံးန့ၢ်ဝဲ လါလဲ တၢ်မၤစၢၤသ့ၣ်တဖၣ်လၢသုးမီၤစိရိၤအိၣ်တိစၢၤမၤစၢၤအဝဲသ့ၣ်န့ၣ်လီၤ. KNU KNLA ဒူသထူၣ်ကီၢ်ရ့ၣ်သုးက့ 1 အပှၤဘၣ်မူဘၣ်ဒါတဂၤစံးဝဲလီၤ. ပှၤလၢအမၤစၢၤတၢ်လၢသုးမီၤစိရိၤအဂီၢ် DKBA ဘိးဘံၣ်အဖွဲ့အံၤ အနီၢ်ကစၢ်ဒၣ်ဝဲတီခိၣ်ရိၣ်မဲဝဲလၢတၢ်ဆှၢထီၣ်သုးတၢ်မၤစၢၤလၢသုးမီၤစိရိၤအဂီၢ်လၢတၢ်ကလဲၤထီၣ်ဝဲလၢမၠၣ်ဝတံၤအဂီၢ်ကန့ၢ်အဂီၢ်န့ၣ် တၢ်ဂ့ၢ်အံၤအဖီခိၣ်ဖဲ ကၠၤအ့တကပၤန့ၣ် အဂံၢ်အဘါအိၣ်တ့ၢ်က့ၤဝဲဒၣ် 100 ဘျဲၣ်ဃၣ်ဃၣ်ဒံး ဆှၢထီၣ်ဝဲအပှၤတဖၣ်ဆူကီးတရံးဟီၣ်ကဝီၤတကပၤ လၢကလဲၤထီၣ်လူၤဝဲ အောင်ဇေယျ သုးကျိၤတၢ်မၤစၢၤအဂီၢ်အံၤန့ၣ် ဂံၢ်ဘါကအိၣ်ဝဲ 80 ဂၤလီၤ. ပှၤဃိထံတၢ်ဂ့ၢ်ပ့ၢ်ဆါသုးက့ 1 တကပၤစံးဝဲစ့ၢ်ကီးလီၤ. အဝဲသ့ၣ်အသုးကလၢၤဖဲကၠၤအ့န့ၣ် အိၣ်ဝဲဒၣ် ဒီး 81 မမတခိၣ် ဆီလီၤဝဲဖဲန့ၣ် အိၣ်ဒီး 60 မမသ့ၣ်တဖၣ်လီၤ. ခးဝဲဒၣ် ခးလီၤဝဲလၢဒူပူၤသဝီပူၤဟီၣ်ကဝီၤလၢ KNLA တၢ်ပၢဟီၣ်ကဝီၤတဖၣ် ထီဘိတဘိယူၢ်ဃီစ့ၢ်ကီးလီၤ. ခီပညီလၢ ဖၣ်အၣ်ကီၢ်ဆၣ်တပၤန့ၣ်မ့ၢ်နီၤ DKBA ဘိးဘံၣ်ဒီးအပှၤတဖၣ်အံၤ တဲဝဲလၢကဒုးဖျိးကွံာ်သုးမီၤစိရိၤဘၣ်ဆၣ် တၢ်ဟူးတၢ်ဂဲၤတအိၣ်ဝဲနီတမံၤလၢၤဘၣ်. လၢကဟဲက့ၤမၤသကိးက့ၤတၢ်မ့ၢ်ဂ့ၤ, ကဖီၣ်လီၤစုမၤသကိးက့ၤတၢ်မ့ၢ်ဂ့ၤ, KNU KNLA သုးက့နီၣ်ဂံၢ် 1 တကပၤ ဂုာ်ကျဲးစၢး တၢၣ်ပီၣ်တၢၣ်ပီၣ်ကွဲမုာ်အဘျီတဖၣ်အဘျီဘၣ်ဆၣ် အဝဲတတူၢ်လိာ်ဝဲဘၣ်. န့ၣ် KNU KNLA သုးက့နီၣ်ဂံၢ် 1 ပှၤဘၣ်မူဘၣ်ဒါလၢ ဒိၣ်ထီတဂၤစံးဝဲစ့ၢ်ကီးန့ၣ်လီၤ. အဝဲန့ၣ်ဒုးတၢ်ကလုၢ်ဒုးအိၣ်ဝဲ တမ့ၢ်ပတပာ်ဖျါအီၤနီၤ အဝဲဘၣ်ဃးလၢ အဝဲသုးက့တၢ သုးက့ခိၣ်နၢ်အံၤ စံယိဝဲနီၤ တန့ၢ်ဘၣ်မ့ၢ်နီၤ DKBA ပိာ်ပံၣ်ဒီးအပှၤတဖၣ်န့ၣ် စးထီၣ်ဖဲမၠဲယံမူသီခါ အဝဲပၠးဒီမူနီၤ လိၣ်ပၠးဒီမူသံဝံၤအလီၢ်ခံန့ၣ် ကၠါအ့ၣ်စယၤဒီးအံၤ လၢတၢ်ကပာ်ထီၣ်က့ၤဝဲလၢ အဝဲပကတဲမၠဲယံမူသီခါအလီၢ်န့ၣ် အလီၢ်န့ၣ် အဝဲဒၣ်အလီၢ်န့ၣ် ဆၢကတီၢ်အခါဖဲန့ၣ် ပှၤဟီၣ်ကဝီၤဖိသ့ၣ်တဖၣ် ဒီးအဝဲသ့ၣ် အဝဲသ့ၣ်သဲဝဲနီၤ အဝဲသ့ၣ်ဖှဲးစံသ့ၣ်တဖၣ် သးလီၤပလိာ်ဃုာ်ဝဲခဲလၢာ်ဘၣ်ဒီး မ့မ့ၢ်လၢပိာ်ပံၣ်တကပၤဂုာ်ကျဲးစၢးဆီၣ်ထွဲဝဲလၢ သီခါပိာ်ဒီမူ အဝဲကၠါအ့ၣ်ပိာ်ဒီမူ ကကဲထီၣ်ဝဲသီခါဖဲန့ၣ် ဘၣ်ဆၣ်သနာ်က့ လၢခံ တကဲထီၣ်လိၣ်ထီၣ်ဘၣ်ဒီး တၢ်ဂ့ၢ်အံၤအဖီခိၣ် ဘိဘံၣ်ဒီးအပှၤဒီးကၠါအ့ၣ်သီခါပိာ်ဒီမူအံၤန့ၣ် ကဲထီၣ်က့ၤဝဲလီၤဆီတဒူၣ်န့ၣ်လီၤ. တဲဝဲဒၣ် တၢ်ဂ့ၢ်လၢအမ့ၢ်ဘၣ်ဃးဝဲဒၣ်ဒီး အဝဲသုးမီၤစိရိၤန့ၣ် တဘၣ်ကိၢ်တဂ့ၤ, သီခါကဟံးမူဒါခဲလၢာ်န့ၣ် ကၠါအ့ၣ်ပိာ်ဒီမူစံးဘၣ်ဝဲဒၣ် ပိာ်ပံၣ်ဒီးအပှၤသ့ၣ်တဖၣ်ဝံၤဒီး ဟံးဝဲမူဒါတုၤလီၤတီၤလီၤလၢသုးမီၤစိရိၤဒီး အဝဲပိာ်ပံၣ်အဘၢၣ်စၢၤတၢ်ဂ့ၢ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်အံၤအဖီခိၣ် ဒ်သိးတၢ်တိစၢၤမၤစၢၤလၢသုးမီၤစိရိၤတကပၤ ကဟဲနုာ်လီၤဝဲဆူ DKBA ပိာ်ပံၣ်အပှၤသ့ၣ်တဖၣ်အိၣ်ကသ့အဂီၢ်န့ၣ် ကၠါအ့ၣ်ပိာ်ဒီမူသီခါဂုာ်ကျဲးစၢးဝဲဒီး ဆဲးကျိးဃုာ်သ့ကိးဝဲဒၣ်ဒီးသုးမီၤစိရိၤသီခါလၢအဃုာ်က့ၤဝဲဒၣ်ဖဲ အဝဲဒၣ်ကၠဲၣ်ထူၣ်ဟီၣ်ကဝီၤပူၤ တၢ်လီၢ်ဟီၣ်ကဝီၤ တဘူးတယံၤဒီးတၢ်မၤလ့လ့ အဟီၣ်ကဝီၤတၢ်လီၢ်ဖဲန့ၣ်သီခါတပၤစ့ၢ်ကီးန့ၣ်လီၤ. ဒီးဘိဘံၣ်ဒီးအပှၤတဖၣ်အဂီၢ်န့ၣ် အဝဲဂုာ်ကျဲးစၢးဝဲဒ်န့ၣ်စ့ၢ်ကီးလီၤ. ကၠါအ့ၣ်ပိာ်ဒီမူဒီး သီခါအံၤမ့ၢ်ဝဲဒၣ်စ့ၢ်ကီးလၢ သုးမီၤစိရိၤစုဒုၣ်စုတီၤအဖီလာ် ပှၤလၢအဃုာ်ဂဲၤမၤဘံဘူဒၣ်ပၣ်ဃုာ်ဝဲစ့ၢ်ကီးလီၤ. ဟီၣ်ကဝီၤဖဲကၠါအ့ၣ်ပိာ်ဒီမူန့ၣ် အပူၤကွံာ်အခါတဲဝဲလၢ ကဒုးအိၣ်ထီၣ်တၢ်ဘူၣ်တၢ်ဘါအလီၢ် ဒီးကွဲန့ၢ်လွဲန့ၢ်ဝဲဒူဖိသဝီဖိသ့ၣ်တဖၣ် ဒီးစူၢ်နာ်နၤတၢ်အါအါဂီၢ်ဂီၢ်လီၤ. လၢခံကတၢၢ်ကွဲနုာ်လီၤက့ၤဝဲဒၣ် DKBA ပိာ်ပံၣ်အပှၤလၢအအိၣ်လၢ ကလီၤဝါလူၢ်ခိၣ် ကလီၤဝါတမ့ၢ်လၢကလီၤဝါလၢကလီၤဝါယါဘၣ် ခီပညီဂုၢ်ဖးဒိၣ်အဝါကလီၤဝါလူၢ်ခိၣ်ဝံၤဒီး က့ၤနုာ်ဒုးအိၣ်ဝဲဖဲန့ၣ်ဒီး ဆီလီၤဝဲအသုးကရၢၢ်သ့ၣ်တဖၣ်ဖဲန့ၣ်န့ၣ်လီၤ. တၢ်လီၢ်ဟီၣ်ကဝီၤလၢ သ့ၣ်ဃးလီၤတီၢ်တကပၤ ဘၣ်ဃးသ့ၣ်ညါနံၤဒီး လၢသုးက့ဃုတၢ်ပၢတပၤအံၤ သုးမီၤစိရိၤအသုးတဖၣ် ဘၣ်တၢ်ဆၢထီၣ်ခူသူၣ်ဝဲလၢကျဲ အဘိဘိ ကူကၤဝဲဒီးကမျၢၢ်ကူကၤဒီးဟဲထီၣ်ခူသူၣ်ဝဲလၢ ကမျၢၢ်အကါအသိးန့ၣ် BGF တကပၤဟံးမူဒါဘၣ်ဃးတၢ်ဆၢဝဲတၢ်စုကဝဲၤအဂီၢ်အသိး DKBA ဘိဘံၣ်တီခိၣ်ရိၣ်မဲဝဲအပှၤတဖၣ်ဆၢထီၣ်ဃုာ်ဝဲဖဲန့ၣ် ပှၤတၢ်ပၢၢ်ဆၢဖိဃုာ်ဂဲၤလၢပ့ၢ်ဆါဟီၣ်ကဝီၤဒုးယၤတကပၤစ့ၢ်ကီးသ့ၣ်ညါဝဲလီၤ. အဝဲသ့ၣ်စးထီၣ်ဝဲတဘျီ ဆၢထီၣ်ဝဲတဘျီ ကမျၢၢ်သိလ့ၣ်တခိၣ်န့ၣ် ပၣ်ဃုာ်ဝဲဒၣ်ဒီးပှၤပိာ်ခွါ10ဂၤန့ၣ်လီၤ. ဒုးကူဒုးကၤဝဲလၢကမျၢၢ်ကူကၤလီၤ. တၢ်စုကဝဲၤတၢ်ဆၢထၢၣ်တကပၤန့ၣ် BGF ဟံးမူဒါန့ၣ်လီၤ. ပှၤဃိထံတၢ်ပၢၢ်ဆၢ ပှၤဃိထံတၢ်တကပၤ ပာ်ပဂၢၢ်ပာ်ကျၢၤဝဲတၢ်ဂ့ၢ်လီၤတံၢ်လီၤ. တၢ်လီၢ်ဟီၣ်ကဝီၤဖဲ ယ့ၤကွဲဒီး ဒီးတဒါကၠိအဘၢၣ်စၢၤန့ၣ် ဖဲကိးဝဲဒၣ်လၢ ကမၣ်ယၤသဝီကပၤကျဲဖီခိၣ်ဖဲန့ၣ်န့ၣ် သုးမီၤစိရိၤဒီး DKBA ဒီး DKBA ဘိးဘံၣ်အပှၤဒီး BGF ဒီးတလၢၤပှၤသ့ၣ်တဖၣ်ဒီး PC အပှၤတနီၤ ပာ်ဖှိၣ်သးဃုာ်ဂဲၤဝဲ အါအါဂီၢ်ဂီၢ်စ့ၢ်ကီးဖဲန့ၣ်ဒီဒူၣ်လီၤ. ဆၢကတီၢ်ခဲအံၤ အဝဲသ့ၣ် ဃုာ်ဂဲၤဝဲ ဟဲထီၣ်ဝဲလၢကမျၢၢ်ကူကၤ ကမျၢၢ်အကါအဃိ ဆၢကတီၢ်ခဲအံၤ ကါတဖၣ်လၢလဲၤထီၣ်ဆူတၢ်မဲာ်ညါ ဒီးကျဲသ့ၣ်တဖၣ်အဘၢၣ်စၢၤန့ၣ် ပှၤတၢ်ပၢၢ်ဆၢဖိလၢဃုာ်ဂဲၤသ့ၣ်တဖၣ် ကြၢးပလီၢ်သးဒီးသမံသမိးလီၤတံၢ်အါထီၣ်တၢ်ဂ့ၢ်ဝဲလၢအသ့ၣ်တၢ်ဟူးတၢ်ဂဲၤန့ၣ် ပ့ၢ်ဆါဟီၣ်ကဝီၤလၢပှၤဃုာ်ဂဲၤလၢတၢ်မဲာ်ညါတကပၤ ဒိးန့ၢ်ဘၣ်ဝဲဒီးသ့ၣ်ညါဝဲတၢ်ဂ့ၢ်ဝဲလီၤတံၢ်လီၤဆဲးန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်လၢအကွဲးကတၢၢ်သးဖဲန့ၣ်လီၤမ့ၢ်နီၤ ဒီပုၢ်ဒီဝဲၢ်. ဒီပုၢ်ဒီဝဲၢ် တဂီၤညါဒုး တၢ်ဂ့ၢ်တၢ်ကျိၤတၢ်ကစီၣ်ဒုးအိၣ်ဒၣ်ပှဲၤပှဲၤလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢလီၤတိၢ်လီၤဆီဒုးအဂၤဒုးတအိၣ်ဒံးဘၣ်. အိၣ်ဝဲလၢကလုာ်ဒူၣ်အဂၤသ့ၣ်တဖၣ်တၢ်ဟူးတၢ်ဂဲၤအီၤ တၢ်ဂဲၤထံဂဲၤကီၢ်အံၤဒုး ဒီပုၢ်ဒီဝဲၢ်ဒ်ပသ့ၣ်ညါထွဲအသိးလီၤမ့ၢ်နီၤ. တၢ်သ့ၣ်တဖၣ်ဒုးလဲၤသးဒ်လီၤ. တဘၣ်လီၢ်ဘၣ်စးဘၣ်ဘျီၣ်ဘၣ်ထွဲကိးဘျီဒဲးဘၣ်နီၤ. တၢ်အိၣ်သးဒုး ပတလိၣ်လၢတဲလၢၤဘၣ် တၢ်ဂ့ၢ်တၢ်ကျိၤဒုးမ့ၢ် တၢ်အိၣ်သးမၤသးဒ်လဲၣ်က့ၤသးဒ်လဲၣ်မ့ၢ်နီၤ. အဃိတၢ်န့ၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်အဖီခိၣ်အံၤန့ၣ် အဝဲမ့ၢ်ဧါတမ့ၢ်ဧါန့ၣ် တချုးလၢပကတဲန့ၣ် ဝဲပကၠီၣ်ထံထိၣ်ဒွးလီၤတံၢ်လီၤ. တၢ်အိၣ်သးတဖၣ်န့ၣ်အီၤဒ်န့ၣ် အဟဲဃူထီၣ်သါထီၣ်လၢအိၣ်ဒီးလၢကလံၤကျါ ဘၣ်ဆၣ်သနာ်က့န့ၣ် တၢ်လၢအမ့ၢ်တလီၤတံၢ် အမ့ၢ်တလီၤဆဲးန့ၣ် ပတပာ်လီၤနါစိၤစ့ၢ်ကီးဘၣ်. တၢ်ဂ့ၢ်ဝဲအံၤန့ၣ် ကဲထီၣ်အသးဖးယံာ်လံဖးသီလံ. ဒီးသနာ်က့န့ၣ် လီၤဆီဒၣ်တၢ်လၢ ဒူသထူၣ်ကီၢ်ရ့ၣ်နီၤ ဖၣ်အၣ်ကီၢ်ဆၣ်သုးက့တၢတကပၤနာ်က့ဖဲန့ၣ်န့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် ဖဲန့ၣ်ဘံဘူအါမး အိၣ်ဝဲဒၣ် ပြည်သူ့စစ် DKBA ပိာ်ပံၣ် ဒီး BGF နီၤ. အဃိတၢ်ဒီးအဝဲ ပကတဲလဲၣ် တၢ်ပၢတၢ်ဆှၢဝဲန့ၣ် ဘံဘူစးသၢသး တနီၤနီၤသးလီၤပလိာ်သးအိၣ် တနီၤနီၤသးလီၤပလိာ်တအိၣ်ဘၣ်. အဃိန့ၣ် တၢ်ဂ့ၢ်ဝဲန့ၣ် အဖီခိၣ်စ့ၢ်ကီးန့ၣ် ကမျၢၢ်တပၤဖဲန့ၣ် တဲနၢ်စူၤအီၤတဘူၣ် အဃူဂဲၤတဘူၣ်ဘၣ်မ့ၢ်နီၤ. နဃူနဂဲၤလၢပှၤဘၢၣ်စၢၤနလီၤမၢ်သံမး အိၣ်ဝဲဒၣ်စ့ၢ်ကီးဂ့ၤန့ၣ်လီၤ. ဒီပုၢ်ဒီဝဲၢ် တၢ်ကစီၣ်တၢ်ဂ့ၢ်တၢ်ကျိၤမ့ၢ်လီၤတိၢ်လီၤဆီဒီးန့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်ခါလၢကအိၣ်တၢ်ဆၢကတီၢ်လၢအိၣ်ဒီးပှၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် တၢ်စူၢ်တၢ်နာ်ကစၢ်လၢသုစူၢ်သုနာ်စိလၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲး.